မ်သုဘၣ်မုာ်ထီဘိတက့ၢ်. ပကမၤလိသကိး spiritual library န့ၣ်လီၤ. သူၣ်ဂ့ၤသးကျိၤလံာ်လဲၢ်တၢ်မၤလိ, ဒီးခဲအံၤပမၤလိဝဲဒၣ် Seven Habits of Highly Effective Teens, လုၢ်လၢ်နွံမံၤ လၢသးစၢ်ကဲဘျုးဒိၣ်ကတၢၢ်တဖၣ်အဂီၢ်, ဒီးပမၤလိအဆၢဒိၣ် 1 န့ၣ်ဝံၤလံ, ဒီးခဲအံၤပကလဲၤဆူအဆၢဒိၣ် 2 န့ၣ်လီၤ. Seven Habits of Highly Effective Teens န့ၣ်လီၤ. ပကလဲၤဆူအဆၢဒိၣ် 2, ဒီးအဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအိၣ်ဒီးပှၤ, နအိၣ်ဒီးပတံၤပသကိးပဒီပုၢ်ဝဲၢ် ပှၤလၢပတသ့ၣ်ညါအီၤသ့ၣ်တဖၣ်လၢအကဲဘျုးကဲဖှိၣ် ကဲထီၣ်တၢ်ဆိၣ်ဂ့ၤဆိၣ်ဝါခီဖျိ တၢ်အိၣ်မူအတၢ်ဖံးတၢ်မၤလံာ်လဲၢ်အတၢ်ကွဲးသ့ၣ်တဖၣ်, ဒီးကဲဘျုးကဲဖှိၣ်လၢပဂီၢ်အသိးန့ၣ်ဒီး အကတီၢ်ဒီးနၣ်ရံၣ်ပမၤလိသကိး Sean Covey အတၢ်ကွဲး လၢမ့ၢ်ဝဲဒၣ် Seven Habits of Highly Effective Teens, ဒီးကစၢ်ယွၤကအိၣ်ဒီးပှၤဆိၣ်ဂ့ၤက့ၤပှၤ, ဖှံသးနၤခဲလၢာ် ပစံးဘျုးက့ၤနၤ ထဲလၢနဖိယ့ၣ်ၡူးခရံာ်အမံၤအဃိလီၤ. ပၢ်မုၢ်စီဆှံယွၤပကစၢ်ဧၢ, အၤမ့ၣ်. အဆၢဒိၣ် 1 န့ၣ်န့ၣ် လုၢ်လၢ်နွံမံၤလၢသးစၢ်ကဲဘျုးဒိၣ်ကတၢၢ်အဂီၢ်, အဝဲအဆၢဒိၣ် 1 န့ၣ် be proactive, don't be a reactive. ပကဘၣ်မ့ၢ်ပှၤလၢအမၤဂ့ၤက့ၤတၢ်, တၢ်လၢအဟဲဘၣ်ပှၤဒ်လဲၣ်ဂ့ၤဒ်လဲၣ်ဂ့ၤ, တၢ်အဆံးဂ့ၤ, တၢ်အခၣ်ဂ့ၤ, တၢ်အဟီဂ့ၤ, တၢ်တမံၤလၢ်လၢ်လၢအဟဲဘၣ်ပှၤန့ၣ် အခီပညီပကဘၣ်မၤဘူၣ်မၤဘဲ ဒီးမၤဂ့ၤမၤဝါထီၣ်က့ၤ အဝဲအံၤန့ၣ် ပတဲလၢ proactive တမ့ၢ် reactive ဘၣ်လီၤ. တဘျီတခီၣ်ပမိၢ်ပပၢ်တဲပှၤ, ပသရၣ်သမါသ့ၣ်တဖၣ်တဲပှၤ, ပှၤသူၣ်က့သးပှၢ်သ့ၣ်တဖၣ်သိၣ်လိပှၤ, ခိၣ်နၢ်သ့ၣ်တဖၣ်တဲပှၤ, လံာ်စီဆှံတဲပှၤ, လံာ်သးဝံၣ်တဲပှၤ, တဘျီတခီၣ်ပအဲၣ်ဒိးထီဒါက့ၤ တၢ်မ့ၢ်တၢ်တီသ့ၣ်တဖၣ်အဃိသတးဒီး အဆၢဒိၣ် 1 န့ၣ်န့ၣ် don't be reactive, be proactive. ပကဘၣ်မၤဂ့ၤက့ၤတၢ် လၢတၢ်လၢအဟဲဘၣ်ပှၤအံၤန့ၣ်လီၤ. လုၢ်လၢ်ခံမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် စးထီၣ်လၢတၢ်အကတၢၢ် အတၢ်ပာ်သူၣ်ပာ်သးအပူၤန့ၣ်တက့ၢ်. Have the end in mind. နတဘၣ်စးထီၣ်လၢနတၢ်အိၣ်မူအတၢ်စးထီၣ်အသးခဲအံၤ, နကဘၣ်စးထီၣ်လၢတၢ်အကတၢၢ် လၢနကတုၤအိၣ်အီၤအတၢ်ပာ်သူၣ်ပာ်သး, နမ့ၢ်အဲၣ်ဒိးကဲထီၣ်ဝဲဒၣ်အခီပညီန့ၣ်န့ၣ် engineer ဒီးအဝဲနကဘၣ်စးထီၣ် အခဲအံၤနတသ့တၢ်နီတမံၤ နတမၤလိဘၣ်တၢ်နီတမံၤဘၣ်ဆၣ်က့န့ၣ်ဒီး တၢ်အကတၢၢ်န့ၣ်မ့ၢ်တၢ်မနုၤလဲၣ် နကဘၣ်စးထီၣ်ဒ်န့ၣ်လီၤ. လၢဖိသၣ်ခါန့ၣ် ကလၤဝါကၠိ သရၣ်သၢမီၣ် အဝဲဟဲဒီး လၢကလၤဝါလံာ်စီဆှံကၠိဒီး ယဝဲၢ် ယတမုၣ်တခွါတဲသရၣ်, ဟီသရၣ်လၢကလၤဝါကျိာ်, ဟီသရၣ်လၢကလၤဝါကျိာ်, အဝဲဟီနီၢ်ကီၢ်ဝဲလီၤ. ဒီးအကိး YouTube ယဲန့ၣ်ဖံးဆၢ, ဒီးပတနၢ်ပၢၢ်, ယကနၣ်စ့န့ၣ် ယဝဲၢ်စ့ၢ် တမ့ၢ်ကနၢ်ပၢၢ် တမုၣ်တခွါ ဘၣ်ဆၣ်ပအဲၣ်ဒိးနၢ်ဟူဘူး, ဒီးပနၢ်ဟူဒီးလၢခံန့ၣ် ပအဲၣ်ဒိးကဲထီၣ် ပှၤလၢအထီၣ်ဘၣ်အဲကလံးလံာ်စီဆှံကၠိန့ၣ်လီၤ. အဃိသတးန့ၣ် ပအိၣ်ဒၣ်လၢခိလီၤ, ပတနၢ်ဟူ ပတနၢ်ပၢၢ် ပတသ့ၣ်ညါဘၣ်ဆၣ်က့န့ၣ် the end ဟီန့ၣ်န့ၣ် ပအဲၣ်ဒိးတုၤအိၣ်တၢ်အလီၢ်န့ၣ် ပပှၤကၠိဖိအိၣ်တဂၤ ယနုာ်လီၤ class M.Div 1 ဒီးတဲလၢ သုအဲၣ်ဒိးကဲထီၣ်တၢ်မနုၤလဲၣ်, I want to be a doctor ဒီးမ့ၢ်အီၤလီၤ. လၢခံဒီးအဝဲကဲထီၣ်ဘၣ်ဝဲဒၣ် doctor. အဃိသတးန့ၣ် have the end in mind. အဝဲန့ၣ် အခီပညီန့ၣ် ဖီၣ်ဃာ်နဖီတၢၣ် လၢနကတုၤအိၣ်အီၤ မ့တမ့ၢ်ပှၤဂၤကပၢၤအီၤလီၤ. အဝဲန့ၣ်န့ၣ် န goal န purpose န့ၣ် နဘၣ်ဖီၣ်တံၢ်ဃာ်, မ့တမ့ၢ်အဃိသတးန့ၣ် ပှၤဂၤန့ၣ်ကဖီၣ်ယံၤ န goal န purpose န့ၣ်လီၤ. တၢ်ဝဲအံၤန့ၣ် ဖီၣ်ဃာ်နဖီတၢၣ်ဝဲန့ၣ် မၤအသးဒ်သိးဒီး goal setting လီၤ. Purpose driven life, purpose driven church ဒ်သိးဒီး အခီပညီ Rick Warren အဝဲကွဲးဒၣ် purpose driven နတၢ်တိာ်န့ၣ်အိၣ်လၢနမဲာ်ညါ, န goal န့ၣ်အိၣ်လၢနမဲာ်ညါ, the end န့ၣ်အိၣ်လၢနမဲာ်ညါ, ဒီးအဝဲန့ၣ်န့ၣ်မိၢ်နၤ. အဃိသတးန့ၣ်န့ၣ်ဒီး ပှၤမ့ၢ်တဲ goal setting ဝဲဒၣ်န့ၣ်န့ၣ် အါတက့ၢ်န့ၣ် ပှၤတဲဒၣ် ပှၤတဲဒၣ်ကီၢ်အမဲရကၤဖဲ Kennedy အဝဲကဲ president အခ့ခါဆၢကတီၢ်, ဒ လၢ 1600 တချုးတုၤန့ၣ်န့ၣ် အဝဲန့ၣ် Russia န့ၣ် အဝဲသ့ၣ်တဖၣ်န့ၣ် မၤနၢၤဝဲဒၣ် မူကပိာ်လိၤ, ဒီးအဝဲသ့ၣ်တဖၣ်န့ၣ် ပျၢ်လီၤဝဲဒၣ် Sputnik, ဒီးအဝဲသ့ၣ်ကိးဝဲဒၣ်လၢ အဒုံးပျံၤ ဂြိုဟ်တု ကိးလၢ Sputnik ဒီး အဝဲလဲၤတရံး ဖဲန့ၣ်ခဲအံၤဆၢကတီၢ်န့ၣ် အမဲရကၤန့ၣ်န့ၣ် လဲၤတၢ်လၢမူကပိာ်လိၤတသ့ဒံးဘၣ်. ဘၣ်ဆၣ်က့န့ၣ်ဒီး ဖဲန့ၣ်ခဲအံၤဆၢကတီၢ်န့ၣ် John F Kennedy အီၤန့ၣ် အဝဲဒၣ်တဲဒၣ်လၢ ဖဲအဝဲကဲ president အခါန့ၣ် အခီပညီန့ၣ်န့ၣ် လၢ before 1960 န့ၣ်နီၤ, ဒီးအဝဲတဲဒၣ်လၢ 1970 ခဲကနံၣ်ဒီး အဝဲန့ၣ် ပကလဲၤထီၣ်တုၤလၢမူခိၣ်လီၤ. ပကဆှၢပပှၤကညီဆူမူခိၣ်လီၤ. ဒီးအဝဲသ့ၣ်တဖၣ်န့ၣ် စးထီၣ်ဒီးမၤလီၤအ program အ project သ့ၣ်တဖၣ် အတၢ်မၤလိ အတၢ် research သ့ၣ်တဖၣ်, ဒီးလၢခံအီၤန့ၣ်န့ၣ် လၢအခီပညီန့ၣ်န့ၣ် 1970, 71 န့ၣ် အဝဲ Neil Armstrong န့ၣ် အဝဲလၢပတုၤလၢလါအိၣ်လီၤ. အဃိသတးန့ၣ် have the end in mind န့ၣ်န့ၣ် တၢ်ကယံာ်ဝဲထဲလဲၣ် ကကဲထီၣ်အသး ကလိၤထီၣ်အသး မ့ၢ်တအိၣ်ဝဲထဲလဲၣ်ထဲလဲၣ်ဘၣ်ဆၣ်က့ ပဘၣ်စးထီၣ်အီၤ လၢတၢ်အကတၢၢ်လၢပသးညါပူၤန့ၣ်လီၤ. ဖဲ စီၤယိၤသးအကစၢ်မုၢ်လ့ပစီခဲခါဆၢကတီၢ် အဝဲတဲဒၣ်လၢ ယကမၤတၢ်အၢတၢ်သီအဒိၣ်အယိာ်တမံၤဒီး မၤကမၣ်ယွၤဒ်လဲၣ်. အတၢ်အိၣ်မူ အခီပညီ အ end န့ၣ်န့ၣ်မ့ၢ်ဒၣ် သုတမၤကမၣ်ယွၤတဂ့ၤလီၤ. ဒီးအတၢ်ဆိကမိၣ်ဂ့ၤ အတၢ်ပာ်သူၣ်ပာ်သးမ့ၢ် အတၢ်ဖံးတၢ်မၤန့ၣ် အဃိသတးန့ၣ်ဒီး နကဘၣ်စးထီၣ်လၢတၢ်ကတၢၢ် အဝဲအံၤန့ၣ်န့ၣ် စးထီၣ်လၢတၢ်ကတၢၢ်လၢနသးပူၤ, စးထီၣ်လၢတၢ်ကတၢၢ်လၢနသးပူၤ, လၢနအဲၣ်ဒိးမ့ၢ်တၢ်, နအဲၣ်ဒိးမ့ၢ်တၢ်မနုၤမနုၤ, နဘၣ်စးထီၣ်လၢနသးအညါပူၤ တၢ်အကတၢၢ်, ကဲ အဃိသတးန့ၣ်န့ၣ်ဒီး တၢ်မၤလိလၢခံတခါန့ၣ် တဲဒၣ်လၢတၢ်အိၣ်မူန့ၣ် သဂၢၢ်လိာ်အသးအိၣ်အါမးလီၤ. Junction မး, junction အိၣ်အါကံလီၤ. အခီပညီန့ၣ် စီၤယိၤသးအဲၣ်ဒိးလဲၤဆူတၢ်အကတၢၢ်လၢအမ့ၢ်ဝဲဒၣ် အသုတမၤ အဒီပုၢ်ဝဲၢ်န့ၣ်မၤကမၣ်အီၤ, အဒီပုၢ်ဝဲၢ်န့ၣ်မၤကမၣ်အီၤ, အဒီပုၢ်ဝဲၢ်န့ၣ် အခီပညီန့ၣ် တဲအီၤလၢ ပှၤမံမီၢ်တၢ်, အဒီပုၢ်ဝဲၢ်န့ၣ် တဲအီၤလၢ အခီပညီန့ၣ် တ့ၢ်နီၣ်လၢတၢ်ပူၤညါထံတအိၣ်, အဒီပုၢ်ဝဲၢ်န့ၣ် ဆါလီၤကွံာ်အီၤ အတၢ်မံမီၢ်ကကဲထီၣ်အသးဒ်လဲၣ်. အဝဲဆၢန့ၣ် junction န့ၣ်အိၣ် ပဒီပုၢ်ဝဲၢ်ဒၣ်လဲာ်, ပတံၤသကိးသ့ၣ်တဖၣ်ဒၣ်လဲာ် တၢ်အိၣ်မူအတၢၢ် အတၢ်သဂၢၢ်လိာ်သကိးသးအိၣ်အါမးလီၤ. နကလဲၤတၢ်တုၤအကတၢၢ်န့ၣ်န့ၣ် အခီပညီ နတၢ်ဒိၣ်ထီၣ်အဂီၢ် တၢ်ကီတၢ်ခဲအိၣ်ဝဲ နတၢ်ဖှီၣ်တၢ်ယာ် ဒီးအခီပညီန့ၣ် နတၢ် နခိၣ်နူာ်အတၢ်ပ့ၢ်တၢ်ဆှါ, အခီပညီန့ၣ်န့ၣ် နလုၢ်နလၢ် နသကဲးပဝး အဃိသတးန့ၣ် နကထီၣ် college ကၠိန့ၣ်န့ၣ် နတအိၣ်စ့အဂီၢ် နကလဲၤထီၣ်လၢလဲၣ်. အခီပညီန့ၣ် လၢ အခီပညီန့ၣ် ခွံတီအတီ 10 န့ၣ် နတၢ်ယဲ တၢ်ကီတၢ်ခဲအိၣ်ခဲလၢာ်ခဲဆ့လီၤ. နတံၤနသကိး နကရ့လိာ်နသးလၢမတၤလဲၣ်. ဒ်န့ၣ်စ့ယဲန့ၣ် နအဲၣ်ဒိးလဲၤထီၣ်ဘါယွၤ နတံၤသကိးန့ၣ် တအဲၣ်ဒိးလဲၤထီၣ်ဘါယွၤ နဒီပုၢ်ဝဲၢ်. အဃိသတး ပမိၢ်ပပၢ်စံးလၢပမိၢ်ပပၢ်ယဲန့ၣ် လဲၤဘါယွၤယွၤ လဲၤဘါယွၤယွၤ တဘၣ်အိၣ်လၢဟံၣ်လၢဃီန့ၣ် အဝဲယဲန့ၣ်န့ၣ် ဒ်သိး ပဒီတံၤဒီသကိး တမုၢ်တခွါန့ၣ် ပဘူၣ်သကိးဘါသကိးယွၤ အဝဲယဲန့ၣ် န junction တအိၣ်အါ အဃိသတးန့ၣ် လၢညါ ယတဲ ပနီၢ်ဆံးဒံးအခါ ပဒိၣ်ထီၣ်သီအခါန့ၣ် ပဒီတမုၢ်ဒီတခွါ ပမ့ၢ်မံသကိးလိာ်သး တပကိးမံသကိးလိာ်သး ဒီးအိၣ်ဒၣ်ပသးဝံၣ်တၢ် တၢ်ဖဲန့ၣ်အခါန့ၣ်န့ၣ် TV တအိၣ် radio တအိၣ် နထံၣ်လီၤနသး နအီလီၤတၢ်သးဝံၣ် နသးဝံၣ်တယုၢ်တယုၢ် တၢ်အဲၣ်တၢ်ဒ်န့ၣ်အသိးသ့ၣ်တဖၣ်န့ၣ်လီၤ. ဒီးတၢ်ရ့လိာ်မုာ်လိာ် တၢ်ဖံးတၢ်မၤ တၢ်ဖံးတၢ်မၤလၢနကဖံးအီၤမၤအီၤ တၢ်မူၤတၢ်ဘှီး တၢ်မူၤတၢ်ဘှီး တၢ်ကလုာ်ကလိၤ တၢ်အိၣ်မူသကဲးပဝးလုၢ်လၢ် တၢ်ကၢၣ်တၢ်ကျူသ့ၣ်တဖၣ်အိၣ်အါမးလီၤ. အဃိသတးန့ၣ်န့ၣ်ဒီး တၢ်လၢ အကကဲထီၣ်တၢ်တံာ်မုၢ်တံာ်တာ်လၢနဂီၢ်အိၣ်အါမးလီၤ. အဃိသတးန့ၣ်ဒီး ဒ်သိးနကလဲၤတုၤဆူတၢ်အကတၢၢ်အဂီၢ်န့ၣ်ဒီး နဘၣ်အိၣ်ဒီးနနီၢ်ကစၢ်ဒၣ်နဲ အ mission statement, mission statement ဆိုတာ တၢ်မၤလၢနကမၤအီၤ နဘၣ်အိၣ်ဒီးတၢ်ဝဲန့ၣ်လီၤ. အခီပညီန့ၣ်န့ၣ် အဝဲအံၤန့ၣ် Bert Hellinger, Bert Hellinger အံၤန့ၣ်န့ၣ်ဒီး ဖဲအမ့ၢ်သးစၢ်အခါန့ၣ် အဝဲပာ်လီၤအ mission statement လၢ အဆိကတၢၢ်လၢညါကတၢၢ်န့ၣ် ယကသးတီဒီးကစၢ်ယွၤထီဘိလီၤ. နကတုၤဆူ the end အဂီၢ်န့ၣ်န့ၣ် အဝဲတဲဒၣ် ယကသးတီဒီးကစၢ်ယွၤထီဘိလီၤ. ယတဆိကမိၣ်ဆံးဟံၣ်ဖိဃီဖိတၢ်ဖံး အတၢ်ဃူတၢ်ဖိးအစိကမီၤဘၣ်. အခီပညီန့ၣ်န့ၣ် family unity နီၢ် အဝဲစ့န့ၣ်န့ၣ် ဟံၣ်ဖိဃီဖိန့ၣ် အဲၣ်လိာ်ကွံလိာ်သး အဝဲစ့န့ၣ်န့ၣ် မုာ်ဝဲခုၣ်ဝဲတၢ်တီတၢ်လိၤ အဝဲစ့န့ၣ် ယတဆိကမိၣ်ဆံးဟံၣ်ဖိဃီဖိ အစိကမီၤဘၣ်ဒီး ယတကွၢ်ပာ်တံၤသကိး အမ့ၢ်အတီဘၣ်လီၤ. အခီပညီတံၤသကိးလၢသးတီဒီးယၤန့ၣ်န့ၣ် ယတမၤတရီတပါအီၤဘၣ်. ဘၣ်ဆၣ် ယကပာ်လီၤတၢ်ဆၢကတီၢ်လၢယဂီၢ်ဒၣ်ယဲစ့ၢ်ကီးလီၤ. နတံၤသကိးန့ၣ်တီဒီးနၤဘၣ်ဆၣ်က့အီၤန့ၣ်ဒီး နကဟ့ၣ်တၢ်ဆၢကတီၢ်လၢအဂီၢ်တဘိယူၢ်ဃီဒုတမ့ၢ်အီၤ, နကဘၣ်ပာ်တၢ်ဆၢကတီၢ်လၢနဂီၢ်ဒၣ်နဲလီၤ. ယကလဲၤခီဂာ်တိၤတဖၣ် အခီပညီန့ၣ် တၢ်ကီတၢ်ခဲတၢ်တမံၤမတံၤတၢ်မံၤအိၣ်ဆၣ်က့န့ၣ်ဒီး ကလဲၤခီဂာ်ကမၤစၢၤတံၤသကိးသ့ၣ်တဖၣ် ကထံၣ်တၢ်လၢတၢ်ကပီၤတကပၤအပူၤ, ကထံၣ်လီၤက့ၤအသးလၢတၢ်ကပီၤတကပၤအပူၤ, အိၣ်ဒီးတၢ်ပာ်ကဲလီၤက့ၤအသးထီဘိ, သ့ၣ်ညါယဲလၢယတၢ်တိာ်တဖၣ်အံၤ စးထီၣ်အသးလၢ တၢ်သမံသမိးကွၢ်လီၤက့ၤအသးန့ၣ်လီၤ. အဝဲအ mission statement ဒၣ်ဝဲလီၤ. ကသမံသမိးကွၢ်လီၤက့ၤသး အိၣ်ဒီးတၢ်သးတီလၢကစၢ်ယွၤအဖီခိၣ် လၢဟံၣ်ဖိဃီဖိအဖီခိၣ် လၢတၢ်ဖံးတၢ်မၤအဖီခိၣ် တံၤသကိးအဖီခိၣ် ဒီးလၢအတၢ်တိာ်အဖီခိၣ်န့ၣ်လီၤ. အဝဲန့ၣ် လၢ 11 ဂၤန့ၣ် အဝဲတဲဒၣ်လၢ Mary Beth Sylvester န့ၣ် အဝဲတဲဒၣ်လၢ ယကအိၣ်မူလၢတၢ်ပာ်လီၤပကျဲဒၣ်ယဲလီၤ. ယကအိၣ်မူလၢပတၢ်ပာ်လီၤပကျဲဒၣ်ယဲလီၤ. ယကမံလီၤအိၣ်ဒီးသးအခီၣ်ဆံးလၢအကဆှီဝဲလီၤ. ယကမံလီၤလၢတၢ်ဃူတၢ်ဖိးအပူၤလီၤ. အဃိသတးန့ၣ်ဒီး နမ့ၢ်အိၣ်မူအိၣ်ဒီး န mission statement လၢတၢ်သးတီအပူၤန့ၣ် အဝဲဒၣ်န့ၣ်တဲဝဲဒၣ်လၢ အ mission statement န့ၣ် တၢတခါန့ၣ် religion အခီပညီပာ်ဒိၣ်တၢ်ဘူၣ်တၢ်ဘါ, education, ဝံၤဒီးန့ၣ် succeeding တၢ်မၤတခါဂ့ၤတခါဂ့ၤလၢအမၤဝဲန့ၣ် ကမ့ၢ်တၢ်မၤလၢအခီပညီန့ၣ် အမၤနၢၤတၢ်, productive ကဲဘျုးကဲဖှိၣ်, ကဲဘျုးကဲဖှိၣ် ကဲထီၣ်တၢ်ဆိၣ်ဂ့ၤဆိၣ်ဝါ, ဖးလံာ်ဒီးတိၢ်န့ၢ်လံာ်, တမ့ၢ်ဖးလံာ်ဒီး အဃိသတးန့ၣ် ဖုစၢ်ဒိၣ်ဆ့မီၣ်တဲ နမ့ၢ်ဖးလံာ် အခီပညီန့ၣ် အမံးနံး 10 န့ၣ် နကဘၣ်ဆိကမိၣ်က့ၤ အခီပညီအမံးနံး 20 ဒ်န့ၣ်စ့ၢ်နီၤ, productive exercise, caring, truthful အဝဲစ့ၢ်န့ၣ်နီၤ, အခီပညီန့ၣ် mission တၢ်ပာ်ဖျါန့ၣ်ဒီး အိၣ်ဒီးတၢ်နာ်လီၤက့ၤနသးအလၢပှဲၤ ဒီးပှၤလၢနဃၢၤတဖၣ်, အိၣ်ဒီးတၢ်သးကညီၤဒီးတၢ်ဃူတၢ်ယူးယီၣ်ပှၤကိးဂၤဒဲး ဒီးပာ်လီၤနဖီတၢၣ်လၢနကသ့တုၤအဂီၢ်, အဝဲစ့ၢ်န့ၣ် အဝဲကွဲးအါယံလီၤ, သံကွၢ်တၢ်သံကွၢ်တဖၣ် ဂဲၤလိာ်မၤတၢ်ကိးနံၤ ဒ်သိးကတုၤအိၣ် တၢ်သ့သန့ၤလိာ်သးယၤခီယၤခီ, နဘၣ်မၤသကိးလၢနကသ့သန့ၤလိာ်သကိးသးယၤ ကတိၤတၢ်လၢနတၢ်မၤတက့ၢ်. တမ့ၢ်ဘၣ်လၢနတၢ်ကတိၤန့ၣ်တဂ့ၤ, နတၢ်အိၣ်မူန့ၣ် နဘၣ်ကတိၤအီၤလၢနတၢ်မၤ, ဝံၤဒီးအဝဲတဲဒၣ်လၢ ဖးလုၢ်လၢ်နွံမံၤကိးနံၤဒဲးတက့ၢ်. Read seven habit every day. အဝဲတဲဒၣ်ဒ်န့ၣ်လီၤ. အဃိသတးန့ၣ်န့ၣ်ဒီး ပတၢ်အိၣ်မူအဖီတၢၣ်ကတုၤအဂီၢ်န့ၣ်န့ၣ် အခီပညီန့ၣ် ပဘၣ်အိၣ်ဒီးန mission statement သ့ၣ်တဖၣ်, ဒီးအခီပညီန့ၣ် နကဘၣ်စးထီၣ်အီၤလၢအခီပညီန့ၣ်န့ၣ် တၢ်အရူၢ်သဲးအိၣ်လၢနပူၤလီၤ. attributes လၢအိၣ်လၢနတၢ်သးဒူ, ယဲန့ၣ် ယဲတဲလၢ ယမ့ၢ်ပှၤတဂၤလၢအကျဲးစၢး တူၢ်ဆါသးခီၣ်ဆါ, တၢ်မၤတခါတခါန့ၣ် ယအဲၣ်ဒိးမၤအဂ့ၤကတၢၢ်ဒ်န့ၣ်စ့ၢ်နီၤ, တၢ်လၢအိၣ်လၢနပူၤဒီး အနံၣ် 20 မ့ၢ်တုၤဃီန့ၣ် နကမ့ၢ်ပှၤတဂၤလၢအဘၣ်တၢ်အိၣ်ဝးတရံးအီၤလၢ ပှၤဖးဒိၣ်တဖၣ်လၢနတၢ်အိၣ်မူအပူၤန့ၣ်လီၤ. နံၣ် 20 ဆူမဲာ်ညါ အခီပညီန့ၣ် အိၣ်ဒၣ်ထဲလၢပှၤလၢအမံၤဟူသၣ်ဖျါယဲ ကအိၣ်လၢနကပၤလီၤ. ပှၤပာ်ဆံးပာ်ဆဲး နကဲထီၣ်ပှၤမံၤဟူသၣ်ဖျါလၢပှၤဆဲးအကျါန့ၣ်နီၤ, အခီပညီနကမၤတၢ်တမံၤမံၤ လၢတၢ်သးဒူအပူၤ မ့တမ့ၢ်လၢတၢ်ပျံၤတၢ်ဖုးအပူၤဧါနီၤ. ကဲ အခီပညီန့ၣ်န့ၣ် ပာ်ဖျါထီၣ်တၢ်ဆၢကတီၢ်ဖဲ နဘၣ်တၢ်ဒုးပှဲၤနၤဒီးတၢ်စူၢ်ဂံၢ်ဆူၣ်ဘါဆူၣ်အခါတက့ၢ်. အခီပညီ နအိၣ်ဒီးတၢ်ဂံၢ်ဆူၣ်ဘါဆူၣ်အဒိၣ်ကတၢၢ်ဖဲလဲၣ်, အဝဲန့ၣ်နကမၤတၢ်န့ၣ်နီၤ. နသးစဲလၢတၢ်မနုၤလဲၣ်, တၢ်ဂဲၤကလံၤဧါ, တၢ်လိာ်ခိၣ်လိာ်ကွဲဧါနီၤ. အခီပညီန့ၣ်န့ၣ် အဝဲအံၤန့ၣ်န့ၣ် Whitney Hunsaker အဝဲတဲဒၣ်လၢ အ mission တၢ်ပာ်ဖျါန့ၣ် တၢ်ခုကယာ်ဒီး ခုကယာ်တၢ်လၢဟီၣ်ခိၣ်အဂီၢ်, ခုကယာ်တၢ်လၢတၢ်အိၣ်မူအဂီၢ်, ပှၤအဂီၢ်မုၢ်အဂီၢ်, နီၢ်ကစၢ်ဒၣ်ယဲအဂီၢ် caring, နဘၣ်ခုကယာ်လီၤက့ၤတၢ်, တဘၣ်မၤဘၣ်ဒိဘၣ်ထံး, လၢတၢ်အဲၣ်အဂီၢ်, လၢတၢ်ဒုးတၢ်ယၤ, တၢ်ဒုးတၢ်ယၤ, တၢ်လၢနနာ်အီၤန့ၣ် fight အီၤ, တၢ်လၢနနာ်အီၤ တၢ်တတီတလိၤန့ၣ် တဘၣ်ပျဲအဝဲဒ်စးအဝဲတဲဒၣ် လၢာ်လ့, အခီပညီန့ၣ်န့ၣ် တဘၣ်မ့ၢ်ပှၤလၢ ပှၤတဂၤလၢချံမၤဝးအီၤသ့ဝဲတဂၤန့ၣ် ကဲထီၣ်လၢာ်လ့ လၢတဟူးတဝးဘၣ်တက့ၢ်ဒီး အဝဲန့ၣ်တဲဒၣ်အ mission statement ဒ်န့ၣ်နီၤ. အဃိသတးန့ၣ်န့ၣ်ဒီး ပကတုၤအိၣ်ဆူပဖီတၢၣ်အဂီၢ် ပဘၣ်ဟ့ၣ်တၢ်အပှ့ၤ, အခီပညီန့ၣ်န့ၣ် ပဘၣ်အိၣ်ဒီးတၢ်ယူးယီၣ်ပာ်ကဲပှၤဂၤ, တၢ်ဒ်န့ၣ်အသိးသ့ၣ်တဖၣ်, ဒီးအဝဲတဲဒၣ်လၢနဖီတၢၣ်ကတုၤအဂီၢ်န့ၣ် အခီပညီန့ၣ် စၢဃာ်တံၢ်ဃာ်နသး, စၢဃာ်တံၢ်ဃာ်နသးလၢတၢ်လၢ အခီပညီန့ၣ် ပှၤလၢအသးတီဒီးနၤ မ့တမ့ၢ်အဃိသတးန့ၣ်ဒီး နဟံၣ်ဖိဃီဖိ မ့တမ့ၢ်အဃိသတးန့ၣ်ဒီး လံာ်စီဆှံတၢ်မ့ၢ်တၢ်တီကစၢ်ယွၤနီၤ, အဝဲဆၢနဘၣ်စၢဃာ်တံၢ်ဃာ်နသး ဒ်သိးဒီးနသု အခီပညီတတုၤလၢတၢ်ကီတၢ်ခဲတၢ်တံာ်မုၢ်တံာ်တာ်တဂ့ၤန့ၣ်လီၤ. အဝဲအံၤန့ၣ်လၢခံကတၢၢ်န့ၣ် အဝဲတဲဒၣ်လၢ ဖိသၣ်ခီၣ်ခါတဖၣ်, တၢ်တခါန့ၣ် ပာ်ဖျါတၢ်သ့တၢ်ဘၣ်သၢမံၤလၢအရ့ဒိၣ်လၢနလိၣ်ဘၣ်အီၤ, တၢ်သ့တၢ်ဘၣ်သၢမံၤလၢအရ့ဒိၣ်လၢနလိၣ်ဘၣ်အီၤ, အခီပညီန့ၣ်န့ၣ် တၢ်သ့တၢ်ဘၣ်ဝဲန့ၣ်န့ၣ်ဒီး ဒ်ပစံးတၢ်အသိးန့ၣ်ဒီး နကသ့ဖးလံာ်ဧါ, နကသးအိၣ်ဖးလံာ်ဧါ, အဝဲစ့ၢ်န့ၣ် နကဝါသနာအဲၣ်ဒိးထီၣ် library ဧါ, ဒီးအဝဲဒ်ဒီးသူၣ်က့သးပှၢ်ဒ်ဒီး လိၣ်ဒၣ်ပကသးစဲဖးလံာ်စီဆှံန့ၣ်နီၤ, ကွၢ်ကဒါက့ၤနတၢ် mission အတၢ်မၤလၢ ကိးနံၤဒဲးလၢ 30 သီအတီၢ်ပူၤဒီး ကွၢ်ကဒါက့ၤ န mission statement လၢနပာ်လီၤလၢနကမ့ၢ်တၢ်န့ၣ်, ကွၢ်လီၤလၢမဲာ်ထံကျါသံကွၢ်, မ့ၢ်ယအဲၣ်ဒိးဆီဟံၣ်ဆီဃီဒီးပှၤလီၤဂာ်ဒ်ယၤအသိးန့ၣ်ဧါ, အခီပညီ နမ့မ့ၢ်ပှၤအဂ့ၤတဂၤန့ၣ် နကအဲၣ်ဒိးဆီဟံၣ်ဆီဃီပှၤအဂ့ၤတဂၤလီၤ. ဒ်န့ၣ်စ့ၢ် လဲၤဆူနကၠိ အတၢ်နဲၣ်ကျဲမ့တမ့ၢ် ပှၤဒိးလဲအပှၤကူၣ်လိာ်တၢ် အခီပညီ နဘၣ်လဲၤဆူ counselor, advisor ဒီးနကဘၣ်သံကွၢ်သံဒိး အဝဲသ့ၣ် နသံကွၢ်လီၤက့ၤနသးသ့မး, မ့ၢ်နမိၢ်နပၢ်နသရၣ်သမါ တံၤသကိးသ့ၣ်တဖၣ်လၢနနာ်န့ၢ်အီၤန့ၣ်နီၤ, ဒီးကွၢ်ဒိကွၢ်လိ တၢ်ဃုထံၣ်န့ၢ်တၢ်ဖးဒိၣ်တက့ၢ်. ဒီးအခီပညီ နကကွၢ်ဒိကွၢ်လိ ဒိတဲာ်အထီလၢအခီပညီ ပှၤလၢအအိၣ်ဒီးတၢ်တိာ်ဖးဒိၣ်သ့ၣ်တဖၣ်, ဆိကမိၣ်ဒီးဖီတၢၣ်တဖၣ်တက့ၢ်. ပာ်ဖျါထီၣ် ပာ်ဖျါတၢ်ထီၣ်ထီ တၢ်ထီထီၣ်နမံၤ လၢတၢ်ခံးကပၤအပူၤတက့ၢ်. ဆိကမိၣ်တၢ်ဂ့ၢ် စှၤမံၤလၢ အခီပညီန့ၣ် ပှၤထီထီၣ်နမံၤလၢတၢ်ခံးတကပၤ, ပှၤတဂၤကၢၣ် ပှၤတဂၤတကျဲးစၢးတၢ်, ပှၤတဂၤန့ၣ် အခီပညီမၤသးဖှူပံညီညီအံၤဒ်န့ၣ်စ့ၢ်ယဲန့ၣ် တၢ်ခံးတကပၤအပူၤန့ၣ်ဒီး နကဒုးအိၣ်ထီၣ်က့ၤအီၤဆူ တၢ်ကပီၤတကပၤအပူၤဒ်လဲၣ်. အဝဲအံၤန့ၣ်မ့ၢ်ဖိသၣ်ခီၣ်ခါသ့ၣ်တဖၣ်လီၤ. အဝဲအံၤန့ၣ်န့ၣ်မ့ၢ်တၢ်မၤလိ လုၢ်လၢ်ခံမံၤတမံၤ have the end in mind, goal setting, mission statement, purpose driven, အဝဲပကဘၣ်လဲၤတၢ်ဒ်ပတၢ်တိာ်အသိး, ဒီးပကဘၣ်မ့ၢ်လၢာ်, ဒီးပတဘၣ်မ့ၢ်ချံလၢအဟူးအဝးဘၣ်အံၤန့ၣ်လီၤ. မ်ကစၢ်ဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ ပၢ်စီဆှံဧၢ, တၢ်ဘျုးလီၤ. ဒီး Stephen အခိၣ်ဘ့ကွဲးတၢ်သ့ၣ်တဖၣ်, ဒီးအဖိခွါ Sean ခိၣ်ဘ့ကွဲးက့ၤဝဲလၢပှၤသးစၢ်အဂီၢ်လီၤ. မုၢ်မဆါတနံၤအံၤ ပလိၣ်ဘၣ်တၢ်အိၣ်ဖှိၣ်သးစၢ် ဟံၣ်ဖိဃီဖိသူၣ်ဘီၣ်သးစၢ်သ့ၣ်တဖၣ်, ထံကီၢ်ပှၤသးစၢ်သ့ၣ်တဖၣ်လၢကသးတီ ဒီးအတၢ်အိၣ်မူ ကသးတီဒီး ပှၤလၢအခိၣ်ဃၢၤတံၤသကိး ကသးတီဒီးထံကီၢ်လီၤ. ကကွၢ်က့ၤပှၤ ဆိၣ်ဂ့ၤက့ၤပှၤ ဒ်သိးပဟံၣ်ဖိဃီဖိ ပတၢ်အိၣ်ဖှိၣ်ဖိ ကအိၣ်ဒီးသူၣ်ဘီၣ်သးစၢ်လုၢ်ဒိၣ်ပှ့ၤဒိၣ် လၢအတီဒီးကစၢ်ယွၤကသ့န့ၣ် မၤစၢၤဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.